2 မၢ်ၡလါထီၣ် 6 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကီၢ်ကရ့ၣ် အၣ်ရှသိလ့ၣ်ကျဲမုၢ်ခိၣ်အဖီခိၣ် မၢ်ၡလါထီၣ် 4 သီ ဂီၤခီဒီးတုၤလၢဟါခီအဆၢကတီၢ် အၣ်ရှအကျဲ တဒၢကူအသဝီ ကီၢ်နွဲအသဝီကပၤ ထံလီၤဆူ ဝၤဘူၣ်တၢ်ဖိတၢ်လံၤ zone တခီပၤန့ၣ် တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တကးဒံးဘၣ် ယၤကိာ်လီၢ်ကဝီၤ သုးမီၤစိရိၤပှၤသုးဖိဟဲထီၣ်အသုးကျိၤသ့ၣ်တဖၣ်န့ၣ် ဂုာ်ထီၣ်အသးလၢတၢ်မဲာ်ညါအဃိ မၢ်ၡလါထီၣ် 3 သီအနံၤ မုၢ်ဃ့လီၤ 1 နၣ်ရံၣ်ဆၢကတီၢ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးကဲထီၣ်ဆူၣ်ဆူၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်လၢသဝီဖိသ့ၣ်တဖၣ်အိၣ်တၢ်လီၢ်ကဝီၤအဃိ တၢ်သိၣ်လိကၠိတဖျၢၣ် တၢ်ဘူၣ်တၢ်ဘါတၢ်လီၢ်ကဝီၤသ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. မၢ်ၡလါထီၣ် 3 သီအနံၤ ဖဲန့ၣ်ခီပၤ သုးမီၤစိရိၤပှၤသုးဖိအသုးသိလ့ၣ်လွံၢ်စိန့ၣ် ဟဲထီၣ်လၢကီၢ်ကရ့ၣ်တခီပၤဒီး သိလ့ၣ်သၢစိန့ၣ် ဘၣ်တၢ်ဒုးတဃာ်အီၤဒီး အအိၣ်ဒီးသိလ့ၣ်တစိန့ၣ် ဘၣ်တၢ်အိးထီၣ်တဃာ်အခိၣ်အဃိ ပှၤသုးဖိ ပာ်အဂၤ 20 လၢသိလ့ၣ်ဖီခိၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအသိလ့ၣ်သ့ၣ်တဖၣ်န့ၣ် ဂီၤခီအနၣ်ရံၣ် 10 ဆၢကတီၢ် အိၣ်ဝဲလၢ ကၠဲအတိၤဒီး ခီဝဲကၠိဒိ သုးရ့ၣ် 545 ဒီးလဲၤထီၣ်ဝဲလၢကီၢ်ကရ့ၣ်တခီပၤအိၣ်န့ၣ်လီၤ. ကၠိဒိအဝ့ၢ် သုးမီၤစိရိၤပှၤသုးဖိအသုးရ့ၣ် 546 အရူအမဲာ်ညါန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဆီလီၤတဃာ်ဝဲဒၣ် 120 မမ တခိၣ်ဒီးအကပၤခံကပၤန့ၣ် ဆီလီၤတဃာ်ဝဲဒၣ် 81 မမ တခိၣ် အိၣ်ပသ့ၣ်ညါဘၣ်န့ၣ်လီၤ. ကၠိဒိအဝ့ၢ် သုးရ့ၣ် 546 အပှၤသုးဖိသ့ၣ်တဖၣ် အါတက့ၢ်ထီၣ်တဃ့ၢ်အဃိ ပှၤသုးဖိသ့ၣ်တဖၣ်ထီၣ်တဃ့ၢ်တန့ၢ်အဂီၢ်န့ၣ် အသုးအမုၢ်လီၤနုာ် ပဲတြီန့ၣ် ပတုာ်တဃာ်ဝဲအသံအိၣ်န့ၣ်လီၤ. ဖဲကီၢ်ကရ့ၣ်ကီၢ်ဆၣ် သဝီသ့ၣ်တဖၣ်အကိးညါပူၤ မၢ်ၡလါထီၣ် 5 သီ ဂီၤခီ 1 နၣ်ရံၣ် မံးနံး 30 ဆၢကတီၢ် တၢ်ဒုးတအိၣ်ဘၣ်. သုးမီၤစိရိၤပှၤသုးဖိ အကဘီယူၤတစိန့ၣ် အစိအသဝီကိးညါပူၤ ဟဲတ့ၢ်လီၤမ့ၣ်ပိၢ်အဃိ သဝီဖိအပိာ်မုၣ်အသး 28 နံၣ်တဂၤဒီး 26 နံၣ်တဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. မၢ်ၡလါထီၣ် 4 သီ မုၢ်ဃ့လီၤ 1 နၣ်ရံၣ်ဆၢကတီၢ် သုးမီၤစိရိၤအသုးကဘီယူၤန့ၣ် ကီၢ်ကရ့ၣ်ကီၢ်ဆၣ် ဘီဒဲအသဝီတၢ်သိၣ်လိကၠိလီၢ်ကဝီၤ တ့ၢ်လီၤဝဲမ့ၣ်ပိၢ်အဃိ တၢ်သိၣ်လိကၠိတၢ်လီၢ်ကဝီၤကၠိတဖျၢၣ် ထံပူၤတပူၤ ဝၤဒူၣ်တဃာ်ထံတၢ်လီၢ်ကဝီၤတတီၤဒီး စဲးကဲးတစိဘၣ်ဒိဟးဂီၤကွံာ်အိၣ်န့ၣ်လီၤ. လီၢ်ကဝီၤ အသး 15 နံၣ် ဖိသၣ်အပိာ်ခွါတဂၤဒီး အသး 36 နံၣ်ပိာ်မုၣ်တဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်အဝ့ၢ် မၢ်ၡလါထီၣ် 4 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် တဝဲၢ်ထံကျိအတၢ သုးမီၤစိရိၤအသုးကဘီဟဲလီၤ ဒီးတီၢ်ဝဲသုးတၢ်သိၣ်လိသီသုးဖိသ့ၣ်တဖၣ်န့ၣ် လါလီၢ်ကီၢ်ဆၣ် ပကဖ အပှၤသုးဖိဒီး တဝဲၢ် DDT အပှၤသုးဖိအတၢ်ခီၣ်ဒုးအီၤဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဝ့ၢ်တကူၣ်အဝ့ၢ် မြောက်ဥက္ကလာပကီၢ်ဆၣ်ဒီး တောင်ဥက္ကလာပကီၢ်ဆၣ်အဆၢ သုးမီၤစိရိၤပှၤသုးဖိ ခမရ 435 သုးရ့ၣ်ခီၣ်တၢ်လီၢ်ကဝီၤန့ၣ် မၢ်ၡလါထီၣ် 4 သီ မုၢ်နၤခီ 8 နၣ်ရံၣ် မံးနံး 10 ဆၢကတီၢ် Finland Attack Force FLA ပှၤသုးဖိဒီး Yangon Army YA အပှၤသုးဖိပာ်ဖှိၣ်လီၤအသးလၢကွံာ်ဝဲလၢမ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. ဖဲဝ့ၢ်တကူၣ်ကီၢ်ဒိၣ် လိုင်သာယာကီၢ်ဆၣ် ကဝီၤ 20 86 သိလ့ၣ်ပတုာ်တၢ်လီၢ်ကဝီၤအကပၤ မ့ၢ်ကလၤကဝီၤသီအကိးညါပူၤ မၢ်ၡလါထီၣ် 5 သီ ဂီၤခီအနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိ ဝၤနုာ်ဖီၣ်ဝဲ သးစၢ်ယဲၢ်ဂၤဒီး သးစၢ်ယဲၢ်ဂၤန့ၣ် ထီၣ်တဃ့ၢ်ပူၤဖျဲးကွံာ်အိၣ်န့ၣ်လီၤ. လိုင်သာယာကီၢ်ဆၣ် ခွံကဝီၤအကိးညါပူၤ မၢ်ၡလါအတီၢ်ပူၤ ဟါမၢ်ဒီပုၢ်ဝဲၢ်အပိာ်ခွါခံဂၤန့ၣ် ဘၣ်တၢ်လဲၤ ဟူသ့ၣ်ညါအီၤထံၣ်န့ၢ်အီၤလၢယိၤကီၢ်စဲၣ် သုးဖိဘၣ်တၢ်ပာ်ဖှိၣ်အီၤ တၢ်လီၢ်ကဝီၤတခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကလ့ကီၢ်ဆၣ်သဝီသ့ၣ်တဖၣ်အကိးညါပူၤ မၢ်ၡလါထီၣ် 5 သီ ဂီၤခီဂီၤဂီၤ 1 နၣ်ရံၣ်ဆၢကတီၢ် သုးမီၤစိရိၤဝဲထၢကဘီယူၤ ဟဲတ့ၢ်လီၤမ့ၣ်ပိၢ်ဒီးလီၤတဲာ်လၢ မြောက်စည် အသဝီဒီး မန်တော အသဝီကိးညါပူၤအဃိ ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ကဘျုးကီၢ်ဆၣ် ငပျီကဲအသဝီအကပၤ မၢ်ၡလါထီၣ် 5 သီအနံၤ ကဘျုးကီၢ်ရ့ၣ် သုးရ့ၣ်လွံၢ်အပှၤသုးဖိဒီး ကဘျုးကီၢ်ရ့ၣ် ပကဖ အပှၤသုးဖိ ပအဖ အပှၤသုးဖိ ပလဖ အပှၤသုးဖိဒီး PDF ပာ်ဖှိၣ်အပှၤသုးဖိသ့ၣ်တဖၣ် ရှဲပျီတၢ်လီၢ်ကဝီၤဆၢကတီၢ် ဖီၣ်န့ၢ်ဝဲသုးမီၤစိရိၤပှၤသုးဖိခံဂၤဒီး ပာ်ဃုာ်ဒီးတၢ်စုတၢ်ကဝဲၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.